ဒၣ်မူဒါဆူတၢ်အိၣ်ဖှိၣ် အကဲဝဲဒၣ် a responsibility for church as a Christian youth မ့ၢ်နီၤ. အကဲဝဲဒၣ်တၢ်လၢပတဲဝဲဒၣ်တၢတဘီန့ၣ် အကဲဝဲဒၣ်ပတဲဝဲဒၣ်ဘၣ်ဃးလၢ တၢ်ရ့လိာ်သးဒီးတၢ်အိၣ်ဖှိၣ်, အကဲဝဲဒၣ်ဒ်ပမ့ၢ်ဝဲဒၣ်သးစၢ်အသိးန့ၣ် ပကဘၣ်ကဲ involved လၢ church မ့ၢ်နီၤ. အကဲဝဲဒၣ် ပမ့ၢ်ဆၢကတီၢ်ခဲအံၤန့ၣ် နမ့ၢ်လဲၤလၢသရိာ်န့ၣ် နကထံၣ်ဘၣ်အါလၢပှၤသးပှၢ်သ့ၣ်လီၤထီၣ်သရိာ်န့ၣ်, နဆိကမိၣ်သရိာ်တဖျၢၣ်ပှၤလဲၤထီၣ်အါလၢသးပှၢ်လီၤဘၣ်ဒုး ယံာ်ထီၣ်ယံာ်ထီၣ်သးပှၢ်ဒူၣ်န့ၣ် မ့ၢ်လီၤမၢ်ဝဲဒုးတၢ်ပမုာ်ကကဲထီၣ်အသးလဲၣ်. ပဝဲသရိာ်န့ၣ် လီၤပှီၢ်လီၤနီၤ. အဃိသတးန့ၣ် ပဝဲဒ်အမ့ၢ်ခရံာ်ဖိသးစၢ်အသိးန့ၣ် ပကဘၣ်လဲၤထီၣ်သရိာ် ပကဘၣ်ကဲ involved လၢ church ဝံၤဘၣ်ဒုးဒီး ပကဘၣ်ဆီၣ်ထွဲမၤစၢၤဝဲဒၣ် တၢ်အိၣ်ဖှိၣ်မ့ၢ်နီၤ. ဝံၤဒီးခံခါတခါန့ၣ် အကဲဝဲဒၣ် တုၤလၢပကဲ involved လၢ church ဒ်ဘၣ်ဒုးန့ၣ် ပကတဲဒ်သိး တၢ်အိၣ်ဖှိၣ်လၢသရိာ်ပူၤသ့ၣ်မ့ၢ်အိၣ်န့ၣ် ဒ်ပကဲသးစၢ်အသိးန့ၣ် ပထီၣ်ကနၣ်ဝဲဒၣ်သ့, ပဘၣ်ထီၣ်ကနၣ်ဝဲဒၣ် ဒီးပကဘၣ်ဟ့ၣ်ကူၣ်လိာ်သးတဂၤဒီးတဂၤမ့ၢ်နီၤ. ဘၣ်မနုၤအဃိလဲၣ်န့ၣ် တၢ်လၢ knowledge ဒီး experience န့ၣ် နမ့ၢ်က့ၤဆိကမိၣ်က့ၤန့ၣ် experience is always win. န knowledge မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ် န experience မ့ၢ်တအိၣ်ဘၣ်န့ၣ် နမၤနၢၤတၢ်သ့, ဘၣ်ဆၣ်သနာ်က့န့ၣ် န experience မ့ၢ်အိၣ်န့ၣ် နမၤနၢၤတၢ်ဒိၣ်န့ၢ်ဒံးန knowledge မ့ၢ်နီၤ. အကဲဝဲဒၣ်အတၢ်ဂ့ၢ်ခိၣ်တီန့ၣ် ပအဲၣ်ဒိးတဲဒ်သိးဒီး ဖဲတၢ်အိၣ်ဖှိၣ်အိၣ်ခါန့ၣ် ပဘၣ်ထီၣ်ဟံးန့ၢ်ဝဲဒၣ် ပဘၣ်လဲၤထီၣ်မၤစၢၤတဲစၢၤမၤစၢၤ, ဘၣ်မနုၤအဃိသတးလဲၣ်န့ၣ် သးပှၢ်န့ၣ် ခဲခဲအံၤန့ၣ် အဝဲသ့ၣ်တီခိၣ်ရိၣ်မဲမ့ၢ် ဘၣ်ဆၣ်သနာ်က့န့ၣ် ပကဲသးစၢ် ဒီးခါဆူညါန့ၣ် ပကကဲဝဲဒၣ်ခိၣ်နၢ် ဒီးပကထီၣ်ဝဲဒၣ်ခိၣ်နၢ်လီၤ. အဃိသတးန့ၣ် ပကဘၣ် attend ဝဲဒၣ် meeting, ပကဘၣ်လဲၤဒိကနၣ် လဲၤမၤလိ လၢသးပှၢ်သ့ၣ်တဖၣ်အအိၣ်မ့ၢ်နီၤ, ပကဘၣ်လဲၤဃ့ဝဲဒၣ်တၢ်ကူၣ်သ့လၢသးပှၢ်သ့ၣ်တဖၣ်အအိၣ်, ဝံၤဘၣ်ဒုဒီး တုၤလၢပဒိကနၣ်ဝံၤလံဘၣ်ဒုန့ၣ် ပတၢ်ဟ့ၣ်ကူၣ်ဟ့ၣ်ဖးမ့ၢ်အိၣ်လၢ ပကဘၣ်ဟ့ၣ်ကူၣ်စ့ၢ်ကီးသ့, ဘၣ်မနုၤအဃိလဲၣ်န့ၣ် သးစၢ်ခဲအံၤန့ၣ် အတၢ်ကူၣ်ဘၣ်ကူၣ်သ့အိၣ် အထီၣ်ဘၣ်ကၠိအါဒံး သးပှၢ်သ့ၣ်တဖၣ်အအိၣ်, အဃိသတးန့ၣ် သုထီၣ်တၢ်အိၣ်ဖှိၣ် မ့ၢ်တၢ်အိၣ်ဖှိၣ်မ့ၢ်အိၣ်န့ၣ် ထီၣ် ထီၣ်ဝံၤဘၣ်ဒုဒီး ဟ့ၣ်ကူၣ်ဟ့ၣ်ဖးလိာ်သးတဂၤဒီးတဂၤ ဒ်သိးဒီးတၢ်အိၣ်ဖှိၣ်န့ၣ် ကဒိၣ်ထီၣ်ဝဲဒၣ်ခါဆူညါအဂီၢ်န့ၣ်တက့ၢ်. ဝံၤဘၣ်ဒုဒီး သးစၢ် ဒ်ပမ့ၢ်သးစၢ်အသိးန့ၣ် ပကဘၣ်ဟ့ၣ်လီၤဝဲဒၣ်ပတၢ်သ့တၢ်လၢ်လၢအအိၣ်ဒီးပှၤဆူတၢ်အိၣ်ဖှိၣ်အပူၤ, ပမ့ၢ်တဲလၢတၢ်သ့တၢ်လၢ်န့ၣ် အကဲတၢ်သ့တၢ်လၢ်မနုၤလဲၣ်. တၢ်အိၣ်ဖှိၣ်ပူၤန့ၣ် တၢ်အိၣ်ဖှိၣ်လိၣ်ဘၣ်ဝဲဒၣ်တၢ်မၤစၢၤဒီဒူၣ်, ဘၣ်ဃးဒ်ဒီးတၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်ဒ့တၢ်အူမ့ၢ်ဂ့ၤ, ဒ်သိးဒီးပသရၣ်မုၣ်ကၢတဂၤတဲလီၤနီၤ, နလဲၤဘါယွၤဘၣ်ဒု သရၣ်ဆၢတၢ်ဘါဖးထီၣ်ဝံၤ တၢ်သူၣ်ဝံၣ်သးဆၢသ့ၣ်မ့ၢ်တပီၢ်ဒီးထွဲအခံဘၣ်န့ၣ် နဆိကမိၣ်ပှၤကမံ ခံဝဲဒၣ်တဂၤတဂၤဝံၤဝံၤဒုဒီး ကတကီတၢ်န့ၢ်နၤဟီဟီလီၤနီၤ. အဃိသတးန့ၣ် တၢ်ဒ့တၢ်အူတၢ်သူၣ်ဝံၣ်သးဆၢ ဝဲဒီးတၢ်လၢတၢ်သးဝံၣ်န့ၣ် အမ့ၢ်စ့ၢ်ကီးတၢ်စံၣ်တဲၤတဲလီၤခံယုၢ်တယုၢ်မ့ၢ်နီၤ. အဃိသတးန့ၣ် သးစၢ်န့ၣ် မၤတၢ်သ့ဝဲဒၣ်လၢတၢ်ဒ့တၢ်အူ ဒီးတၢ်သူၣ်ဝံၣ်သးဆၢ ဝံၤဘၣ်ဒုဒီးတကးဒံးဘၣ်န့ၣ် ပမၤတၢ်သ့ဒီဒူၣ်, တၢ်အိၣ်ဖှိၣ်အပူၤန့ၣ် တမ့ၢ်ထဲတၢ်သူၣ်ဝံၣ်သးဆၢလၢအလိၣ်ဘၣ်ဒၣ်ဝဲန့ၣ်ဘၣ်. အလိၣ်ဘၣ်စ့ၢ်ကီးတဘျီတခီၣ်န့ၣ် တၢ်အိၣ်ဖှိၣ်ဖးဒိၣ်မ့ၢ်အိၣ် ပမ့ၢ်တူၢ်လိာ်ဝဲဒၣ်တၢ်အိၣ်ဖှိၣ် ဒ်သိးတၢ်အိၣ်ဖှိၣ်အိၣ်ယဲအံၤန့ၣ်မ့ၢ်နီၤ, ပတၢ်အိၣ်ဖှိၣ်မ့ၢ်တူၢ်လိာ်ဝဲဒၣ်တၢ်န့ၣ် ပလိၣ်ဘၣ်တၢ်မၤစၢၤဒ်သိးဒီး ပှၤက ဖီဒုးအီၣ်ဒုးအီတၢ် ပှၤသးစၢ်တနီၤနီၤန့ၣ် ယသ့ၣ်ညါအဖီတၢ်သ့မ့ၢ်နီၤ, အဖီတၢ်သ့ ဝံၤဘၣ်ဒုဒီး အနီၢ်ကီၢ်သ့ အကဲဝဲဒၣ် transportation သ့မ့ၢ်နီၤ, ဝံၤဘၣ်ဒုဒီး တၢ်ကဆှဲကဆှီ, တၢ်ကဆှဲကဆှီန့ၣ် အမ့ၢ်ဝဲဒၣ်တၢ်မၤစၢၤတခါလၢတၢ်အိၣ်ဖှိၣ်ပူၤ, ဝံၤဘၣ်ဒုဒီး တုၤလၢနသရိာ်န့ၣ် ကဖျါဃံဖျါလၤအဂီၢ်န့ၣ် နကဘၣ်ကယၢကယဲဝဲဒၣ်မူလီၤ. အဃိသတးန့ၣ် တၢ်သ့ၣ်တဖၣ်န့ၣ်မ့ၢ် အမ့ၢ်ဝဲဒၣ်ပမူပဒါတၢ်လၢပမၤသ့, ဒီးတၢ်သ့ၣ်တဖၣ်န့ၣ်မ့ၢ်ဝဲဒၣ်ပတၢ်လၢ်စ့ၢ်ကီးန့ၣ်လီၤ. ဝံၤဘၣ်ဒုဒီးအိၣ်ဒံးတခါလၢအကဲဝဲဒၣ် translation, အကဲဝဲဒၣ်ပဝဲသးစၢ်သ့ၣ်တဖၣ်န့ၣ် ခဲခဲအံၤန့ၣ် ပထီၣ်ကၠိ ပမၤလိဘၣ်ကလီၤဝါ, ဝံၤဘၣ်ဒုဒီးမိၢ်ပၢ်တနီၤန့ၣ် အတဲကလီၤဝါတဘၣ်ဘၣ်, အဃိသတးန့ၣ် ပကဲထီၣ်က့ၤတၢ်မၤစၢၤလၢအဂီၢ်သ့ခီဖျိလၢ translation မ့ၢ်နီၤ, လၢတၢ်ကတိၤကျိၣ်ထံတၢ် ဝံၤဘၣ်ဒုဒီး အကဲဝဲဒၣ်ပဝဲသးစၢ်သ့ၣ်တဖၣ်န့ၣ် ပမူပဒါအိၣ်မနုၤလဲၣ်. ပမူပဒါအိၣ်ဝဲဒၣ်လၢပကဘၣ်မ့ၢ်ကလူးလၢတၢ်အိၣ်ဖှိၣ်အဂီၢ်, ပကဘၣ်မ့ၢ်ပှၤသ့ၣ်တဖၣ်လၢအဟ့ၣ်ခီဟ့ၣ်နီၤက့ၤတၢ်လၢတၢ်အိၣ်ဖှိၣ်ပူၤ. ခဲခဲအံၤန့ၣ် ပဟဲထီၣ်တၢ်အိၣ်ဖှိၣ်နီၤ, ပဟဲထီၣ်တၢ်အိၣ်ဖှိၣ်ဝံၤဘၣ်ဒုဒီး ပတၢ်အိၣ်ဖှိၣ်န့ၣ် ဆှၢလီၤပှၤ ဒ်သိးဒီးပကကဲထီၣ်ဝဲဒၣ်ကလူး investor နီၤ, investor. ပဟဲထီၣ်ဖဲအံၤ ပဟဲမၤလိတၢ်ဝံၤ, ဝံၤဘၣ်ဒုဒီး ပဟဲမၤလိဝံၤန့ၣ်ဝံၤလၢ တဝံၤဘၣ်နီၤ, ပဟဲမၤလိဝံၤန့ၣ်တဝံၤဘၣ်, ပကဘၣ်က့ၤ, က့ၤဒီးပက့ၤဘၣ်က့ၤတဲကျၢၤက့ၤ, ပဘၣ်က့ၤနီၤလီၤက့ၤတၢ်သ့ၣ်တဖၣ်လၢပမၤလိဘၣ်န့ၣ် မိၢ်ပၢ်တနီၤနီၤန့ၣ် ခီဖျိလၢအဝဲသ့ၣ်အတၢ်ဂံၢ်စၢ်ဘါစၢ်အိၣ်လၢဟးလၢတၢ်လီၢ်ယံၤတကဲဘၣ်, အတဲကလီၤဝါသ့ၣ်တဖၣ်တဘၣ်ဘၣ်, ဝံၤဒီးပသရၣ် doctor စ့ၢ်ကီး အဝဲဟ့ၣ်ပှၤတၢ်မၤလိန့ၣ် အါလၢကလီၤဝါကျိာ်ယံၤမ့ၢ်နီၤ. အဃိသတးန့ၣ် အကဲဝဲဒၣ်တၢ်သ့ၣ်တဖၣ်အံၤန့ၣ် အကဲဝဲဒၣ်တၢ်မၤစၢၤ, ပဝဲပကဲထီၣ်သးစၢ် ပကဲထီၣ်တၢ်မၤစၢၤလၢတၢ်အိၣ်ဖှိၣ်ပူၤ ခီဖျိသ့လၢ ပ attend ဝဲဒၣ် meeting သ့ၣ်တဖၣ်အံၤ ဝံၤဘီဒုဒီး ပက့ၤခီဟ့ၣ်နီၤက့ၤဝဲဒၣ် ဝံၤဒီးပက့ၤကျိာ်ထံက့ၤန့ၢ်လၢပှၤကညီကျိာ်န့ၣ် သ့ဝဲဒၣ်စ့ၢ်ကီးန့ၣ်လီၤ. ဝံၤဘီဒုဒီး ပကဘၣ်မ့ၢ်သးစၢ်သ့ၣ်တဖၣ်လၢအအဲၣ်ဘူၣ်ထီၣ်ဘါယွၤ, အအဲၣ်ထီၣ်ဝဲဒၣ်တၢ် Sunday school, ဝံၤဘီဒုဒီး တုၤလၢနထီၣ် Sunday school န့ၣ် နကမၤလိဘၣ်အါထီၣ်ဘၣ်ဝဲဒၣ်ကစၢ်ယွၤအကလုၢ်ကထါ, ဝံၤဒီးနကမၤလိအါထီၣ်ဘၣ်ဝဲဒၣ် တၢ်ထုကဖၣ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် ပဝဲသးစၢ်တနီၤန့ၣ် ပတၢ်ဂံၢ်စၢ်ဘါစၢ်အိၣ်ဝဲဒၣ်လၢ ပထုကဖၣ်တၢ်တဘၣ်ဘၣ်. အဃိသတးန့ၣ် တုၤလၢနထီၣ် Sunday school လံဘီဒုန့ၣ် နကမၤလိအါထီၣ်ဘၣ်ဝဲဒၣ်ကစၢ်ယွၤအကလုၢ်ကထါ ဒီးတၢ်ထုကဖၣ်စ့ၢ်ကီး ပသ့ၣ်ညါလၢသရၣ်သ့ၣ်ကသိၣ်လိပှၤစ့ၢ်ကီးန့ၣ်လီၤမ့ၢ်နီၤ. ဝံၤဘီဒုဒီး ဒ်သးစၢ်တဂၤအသိးန့ၣ် ပမူပဒါအိၣ်လၢတၢ်အိၣ်ဖှိၣ်ပူၤ ဒ်အမ့ၢ်ဝဲဒၣ် ပကဘၣ်ကွဲတံၤကွဲသကိး ဒီးမၤဒိၣ်ထီၣ်ထီထီၣ်ဝဲဒၣ်တၢ်အိၣ်ဖှိၣ်. ဘၣ်မနုၤအဃိလဲၣ်န့ၣ် ခဲခဲအံၤန့ၣ် သးစၢ်တနီၤနီၤန့ၣ် ပသ့ၣ်ညါလီၤ အဝဲသ့ၣ်လူၤဖဲအသးမၤဖဲအသးအိၣ်, ဒီးသးစၢ်လၢအဟဲလၢသရိာ်ပူၤသ့ၣ်န့ၣ်ဆှၢလီၤ. အဃိသတးန့ၣ် ဝံၤဒီးသးစၢ်န့ၣ် အကဲဝဲဒၣ်တၢ်အိၣ်ဖှိၣ်အတၢ်ဃံတၢ်လၤတခါ, အဃိသတးန့ၣ် ပဝဲသးစၢ်န့ၣ် ပမူပဒါအိၣ်လၢပကဘၣ်ကွဲက့ၤပတံၤသကိးသ့ၣ်တဖၣ်လၢအလီၤထွံလီၤယွၤသ့ၣ်တဖၣ်န့ၣ် လၢအကဟဲက့ၤဃီၤက့ၤဆူသရိာ်ပူၤဒီး ကွဲက့ၤ အကဟဲက့ၤဘူၣ်ထီၣ်ဘါက့ၤယွၤမ့ၢ်နီၤ, ဟဲက့ၤသုးဘူးအသးလၢသရိာ်မ့ၢ်နီၤ. ဝံၤဘီဒုဒီး ပဝဲသးစၢ်အသိးန့ၣ် ပကဘၣ်တိစၢၤမၤစၢၤလိာ်သး, ပကဘၣ် support လိာ်သး. ဘၣ်မနုၤအဃိသတးန့ၣ် ပှၤသးစၢ်တနီၤနီၤန့ၣ် အဟဲဘါယွၤ, ဟဲသးဝံၣ်ဒၣ်, ဘၣ်ဆၣ်သနာ်က့န့ၣ် တနီၤနီၤန့ၣ် အဝဲသ့ၣ်အကထံၣ်ဆံးလီၤအသးအိၣ်မ့ၢ်နီၤ, အကထံၣ်ဆံးလီၤအသးလၢ ယၤန့ၣ် ယသးဝံၣ်ဒၣ်တဘၣ်ဘၣ်, ယကလုၢ်တမုာ်ဘၣ်, ပှၤသ့ၣ်တဖၣ်န့ၣ်မ့ၢ်အိၣ်န့ၣ် သုကဘၣ်တဲန့ၢ်အီၤလၢ သုကလုၢ်တမုာ်ဝဲ, တဘၣ်ဟဲဘၣ်, ပတဘၣ်မ့ၢ်ကါန့ၣ်ဘၣ်မ့ၢ်နီၤ. နဘၣ် appreciate အီၤ, နကဘၣ်ဟ့ၣ်ကူၣ်ဟ့ၣ်ဂံၢ်ဟ့ၣ်ဘါအီၤ, နဘၣ်တဲလၢ နၤန့ၣ် ပတဘၣ်နီတမံၤဘၣ်, နဟဲသးဝံၣ်ဒၣ်ယံာ်ထီၣ်ယံာ်ထီၣ်န့ၣ် နကလုၢ်မုာ်လီၤ, နကလုၢ်လိၤလီၤ, နလူၤတၢ်ဒ့ဘၣ်လီၤ. ပကဘၣ်မ့ၢ်ပှၤသ့ၣ်တဖၣ်လၢတိစၢၤမၤစၢၤလိာ်သးဒီး ပကဘၣ်မ့ၢ်ပှၤသ့ၣ်တဖၣ်လၢ အဟ့ၣ်ဂံၢ်ဟ့ၣ်ဘါလိာ်သး ဒ်သိးဒီး ပတၢ်အိၣ်ဖှိၣ်န့ၣ် ကဒိၣ်ထီၣ်ဝဲဒၣ်ခါဆူညါအဂီၢ်န့ၣ်လီၤနီၤ. ဝံၤဘီဒုဒီး အကတၢၢ်တခါန့ၣ် တကတၢၢ်ဒံးဘၣ်အိၣ်ဒံး, တၢ်မၤဘူၣ်မၤတီၢ်ဒီးတၢ်ထုကဖၣ် တၢ်အိၣ်ဖှိၣ်န့ၣ် အလိၣ်ဘၣ်ဝဲဒၣ်တၢ်မၤဘူၣ်မၤတီၢ်န့ၣ်လီၤတံၢ်လီၤ. ဘၣ်မနုၤအဃိသတးလဲၣ်, တၢ်လၢနသရၣ်မ့ၢ်ဂ့ၤ ပှၤမၤကစၢ်ယွၤတၢ်မၤန့ၣ် ပမူပဒါအိၣ်လၢပကဘၣ်လုၢ်အီၣ်ဝဲဒၣ်ပှၤမၤကစၢ်ယွၤတၢ်မၤလီၤ. အဃိသတးန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢသ့ၣ်ညါက့ၤတၢ်ဘျုးတၢ်ဖှိၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢ အဃ့ဘါထုကဖၣ်လၢတၢ်အိၣ်ဖှိၣ်ခိၣ်နၢ်ဂီၢ်, တၢ်အိၣ်ဖှိၣ်သရၣ်ဂီၢ်, ဝံၤဒီးပကဘၣ်မ့ၢ်ပှၤသ့ၣ်တဖၣ်လၢအအဲၣ်မၤဘူၣ်မၤတီၢ်န့ၣ်လီၤ. ဝံၤဒီးအကတၢၢ်တခါန့ၣ် မ့ၢ်ဝဲဒၣ်လၢပကဘၣ်မ့ၢ်သးစၢ်သ့ၣ်တဖၣ်လၢအကပီၤထီၣ် ဒီးကဲထီၣ်အဒိဂ့ၤတဲာ်ပာ်လၢ ပတၢ်စံးတၢ်ကတိၤ လၢပတၢ်ဖံးတၢ်မၤ ဝံၤဒီးလၢပတၢ်အဲၣ်တၢ်ကွံ လၢပတၢ်စူၢ်တၢ်နာ် ဝံၤဒီးပတၢ်စီတၢ်ဆှံအပူၤန့ၣ်တက့ၢ်. ယကအဲၣ်ဒိးဟ့ၣ်အဒိတခါလၢတၢ်စီတၢ်ဆှံလီၤမ့ၢ်နီၤ, ယကဟ့ၣ်အဒိတခါလီၤ. ခဲခဲအံၤန့ၣ် ပဟဲအိၣ်လၢထံတဘ့ၣ်ကီၢ်တဘ့ၣ်အံၤန့ၣ် ပကဲဝဲ ပကထံၣ်ဘၣ်ဝဲဒၣ်ပှၤသးစၢ်အါဒၣ်တက့ၢ်လၢ ကလီၤဝါမးလီၤ. ပတတဲလၢပှၤကညီဘၣ်, ပကတဲလၢကလီၤဝါတက့ၢ်န့ၣ် အဝဲသ့ၣ်န့ၣ် အ culture ဝဲဒၣ်လၢအမ့ၢ်တဖျီသးဘၣ်သ့ၣ် အ living together န့ၣ်လီၤ. အဃိသတးန့ၣ် ပဝဲန့ၣ် ပတဘၣ်မ့ၢ်ပှၤသ့ၣ်တဖၣ်ဒ်န့ၣ်ဘၣ်. ပကဘၣ်မ့ၢ်ပှၤသ့ၣ်တဖၣ်လၢအပာ်လုၢ်ပာ်ပှ့ၤလီၤပသး, ပကဘၣ်သ့ၣ်ညါလီၤဝဲဒၣ်ပ valuable ဝံၤဘီဒုဒီး ပကဘၣ်ပာ်စီဆှံပသး. ဘၣ်မနုၤဃိလဲၣ်န့ၣ် တၢ်လၢတၢ်ပာ်စီဆှံလီၤပသးန့ၣ် မ့ၢ်ဝဲဒၣ်တၢ်လၢအရ့ဒိၣ်လၢပတၢ်အိၣ်မူအပူၤန့ၣ်လီၤ. တၢ်ဘျုး ပူၤဃီပူၤန့ၣ်လီၤ. တၢ်သးမူဒါလၢဟံၣ်ပူၤဃီပူၤ, ဖဲပ discuss ခါရံန့ၣ် ပ discuss ပာ်ဃုာ်လၢအဝဲဟံၣ်တဖျၢၣ်ကိးဂၤဒဲးကအိၣ်လၢမိၢ်ပၢ်လၢဖိမ့ၢ်နီၤ, ပ discuss ဝဲပာ်ဃုာ်ခဲလၢာ်လီၤ. နာ်က့ဟါရံန့ၣ် တုၤလၢအဝဲ present ဟါရံန့ၣ် ပက present ဝဲဒၣ်ထဲလၢအဝဲဖိလၢမ့ၢ်သးစၢ်လၢဟံၣ်ပူၤဃီပူၤမူဒါမ့ၢ်နီၤ. ဆိကတၢၢ်တခါန့ၣ် တၢ်သးမူဒါလၢဟံၣ်ပူၤဃီပူၤန့ၣ် ကမ့ၢ်ဝဲဒၣ်တၢ်ဒိကနၣ်မ့ၢ်နီၤ. အဝဲလၢဟံၣ်ပူၤဃီပူၤန့ၣ် တၢ်သးမူဒါကဘၣ်ဒိကနၣ်ဘၣ်မ့ၢ်နီၤ. ခီဖျိအဝဲ တၢ်ဒိကနၣ်မ့ၢ်အိၣ်မး ဟံၣ်ပူၤဃီပူၤစ့ၢ်ကီး တၢ်ကမုာ်ကခုၣ်မ့ၢ်နီၤ. မ့ၢ်ဝံၤန့ၣ် လၢခံတခါန့ၣ် ကပိာ်ထွဲထီၣ်အခံလၢတၢ်လဲၤထီၣ်လဲၤထီမ့ၢ်နီၤ. အဝဲပကဲဖိ ပမ့ၢ်တဒိကနၣ်တၢ်ဘၣ်န့ၣ် လၢဟံၣ်ပူၤဃီပူၤန့ၣ် တၢတၢတခါန့ၣ် ကကဲထီၣ်တၢ်သးတမုာ် တၢ်သးဘၣ်ဒိလၢမိၢ်ပၢ်အဂီၢ်မ့ၢ်နီၤ. အဃိန့ၣ် ဒ်ပမ့ၢ်သးစၢ်လၢဟံၣ်ပူၤဃီပူၤမ့ၢ်နီၤ ပကဒိကနၣ်ပမှံၤပှၤသ့ၣ်တဖၣ်လၢအိၣ်ဒီးတၢ်ဒိကနၣ် ဒီးခံထံၣ်တထံၣ်န့ၣ် ပကအိၣ်ဒီး သးလၢအအဲၣ်မၤလိတၢ်မ့ၢ်နီၤ. ပကထံၣ်ဘၣ်မ့ၢ်နီၤ ဒ်သိးဖဲဖုကၢၢ်လၢပသရၣ်တဲတ့ၢ်န့ၣ်ပာ်လံမ့ၢ်နီၤ ပမိၢ်ပပၢ်ဟဲလၢထံတဘ့ၣ်ကီၢ်တဘ့ၣ်အံၤန့ၣ် အဝဲသ့ၣ်အတၢ်ပညိၣ် purpose မ့ၢ်နီၤ ကဲဝဲဒၣ်လၢ ဖိသ့ၣ်တဖၣ်ကမၤလိန့ၢ်တၢ်ကူၣ်ဘၣ်ကူၣ်သ့မ့ၢ်နီၤ. အဃိန့ၣ် ပမူပဒါလၢခံတခါန့ၣ် ကမ့ၢ်ဝဲဒၣ် သးလၢအအဲၣ်မၤလိန့ၢ်တၢ်မ့ၢ်နီၤ. အဃိန့ၣ် ပဟဲအိၣ်ထံတဘ့ၣ်ကီၢ်တဘ့ၣ်အပူၤန့ၣ် ပကမၤလိန့ၢ်တၢ်အါထီၣ်, ဒီးပမ့ၢ်မၤလိတၢ်န့ၣ် လၢပဟံၣ်ဖိဃီဖိန့ၣ် ကကဲထီၣ်တၢ်မၤစၢၤတကးဘၣ် ကပိာ်ထွဲထီၣ်အခံလၢတၢ်အိၣ်ဖှိၣ်ပူၤ, လၢခံကပိာ်ထွဲထီၣ်အခံလၢပပှၤကလုာ်မ့ၢ်နီၤ, ကကဲထီၣ်တၢ်မၤစၢၤအါမးမ့ၢ်နီၤ. အဒိ ခီဖျိလၢပမၤလိန့ၢ်တၢ်အဃိန့ၣ် ပတၢ်ကူၣ်ဘၣ်ကူၣ်သ့မ့ၢ်အိၣ်ဒီး ပကန့ၢ်ဘၣ်တၢ်ဖံးတၢ်မၤလၢအဂ့ၤမ့ၢ်နီၤ, ဒီးကကဲထီၣ် support လၢပမိၢ်ပပၢ်အဂီၢ်မ့ၢ်နီၤ. အဒိ လၢခံတခါန့ၣ် ပမူပဒါန့ၣ် မ့ၢ်ဝဲဒၣ် တၢ်မၤစၢၤလၢဟံၣ်ပူၤဃီပူၤမ့ၢ်နီၤ. အဝဲပထံၣ်လၢပမိၢ်ပပၢ်တဖၣ်န့ၣ် လၢပဝဲတၢ်ကူၣ်ဘၣ်ကူၣ်သ့အဂီၢ်န့ၣ် အဝဲသ့ၣ်ဘၣ်လဲၤဖံးမၤတၢ်အဃိန့ၣ် တနီၤနီၤန့ၣ် မိၢ်ပၢ်ကမၤတၢ်ခံဂၤလၢာ်အဃိန့ၣ် လၢဟံၣ်ပူၤဃီပူၤန့ၣ် အဝဲသ့ၣ်ဘၣ်သ့ၣ်သ့ၣ် ကွၢ်ထွဲဝဲတတုၤထီၣ်ဘၣ်ခဲလၢာ်ဘၣ်မ့ၢ်နီၤ. ဒ်ဝဲပမ့ၢ်ပှၤသးစၢ်လၢဟံၣ်ပူၤဃီပူၤမ့ၢ်နီၤ, သးစၢ်ဒ်န့ၣ် ကအိၣ်ဝဲဒၣ် ages မ့ၢ်နီၤ. ခီပညီသးစၢ်လၢအထီၣ် high school ကအိၣ်, လၢကထီၣ် college ကအိၣ်မ့ၢ်နီၤ, လၢကစးထီၣ်ဖံးထီၣ်မၤတၢ်ကအိၣ်မ့ၢ်နီၤ. အဃိန့ၣ် လၢဟံၣ်ပူၤဃီပူၤ လၢတၢ်သ့လၢအိၣ်ဒီးပှၤမ့ၢ်နီၤ, ပကဂုာ်ကျဲးစၢးမၤစၢၤဝဲဒၣ် ပမိၢ်ပပၢ်, မ့ၢ်န့ၣ်လၢခံတခါန့ၣ် လၢကျိာ်တကပၤနာ်က့မ့ၢ်နီၤ, ပမိၢ်ပပၢ်န့ၣ် အါတက့ၢ်န့ၣ် အဝဲသ့ၣ်ကလီၤဝါန့ၣ် တၢ်လီၤအတၢ်ဂံၢ်စၢ်ဘါစၢ်အိၣ်မ့ၢ်နီၤ. အဃိန့ၣ် ထံကီၢ်တဘ့ၣ်အံၤဒ်န့ၣ် နမ့ၢ်ကလဲၤတပူၤပူၤန့ၣ် အဝဲ နကဘၣ်သူဝဲဒၣ်ကလီၤဝါကျိာ်မ့ၢ်နီၤ. အဃိန့ၣ် ပကကဲထီၣ်စ့ၢ်ကီး အဝဲ ပှၤလၢအကျိာ်ထံတၢ်လၢပမိၢ်ပပၢ်အဂီၢ် ကဲထီၣ်တၢ်မၤစၢၤမ့ၢ်နီၤ. ခီဖျိ ပတၢ်ကူၣ်ဘၣ်ကူၣ်သ့မ့ၢ်အိၣ် ပစံးကတိၤဝဲဒၣ် ကလီၤဝါကျိာ်မ့ၢ်သ့မ့ၢ်နီၤ. ဒီးလၢခံတခါန့ၣ် ပကကဲထီၣ်ဝဲဒၣ် တၢ်ဂံၢ်တၢ်ဘါလၢမိၢ်ပၢ်အဂီၢ်မ့ၢ်နီၤ. ဖိ အဝဲ မ့ၢ်ဝဲဒၣ်မိၢ်ပၢ်အတၢ်ဂံၢ်တၢ်ဘါလီၤမ့ၢ်နီၤ. ခါဆူမဲာ်ညါပမိၢ်ပပၢ်န့ၣ် မ့ၢ်သးပှၢ်ထီၣ်န့ၣ် အဝဲတမ့ၢ်လၢမၤတၢ်ကကဲထီဘိလၢၤဘၣ်မ့ၢ်နီၤ. အဃိန့ၣ် အဝဲပဖိပမူပဒါန့ၣ် ပကဘၣ်ကဲထီၣ်တၢ်မၤစၢၤ, ဒီးလၢခံန့ၣ် ပကဘၣ်ကွၢ်ထွဲက့ၤပမိၢ်ပပၢ်, အဝဲန့ၣ်မ့ၢ်စ့ၢ်ကီးပဝဲပပှၤကညီဖိ အလုၢ်အလၢ်အထူသနူတခါအံၤလီၤမ့ၢ်နီၤ. လၢပမ့ၢ်ကွၢ်လၢ ကလီၤဝါသ့ၣ်မ့ၢ်နီၤ, ခီပညီပှၤအိၣ်ဖဲအံၤတဖၣ်န့ၣ် မိၢ်ပၢ်န့ၣ် အဝဲသ့ၣ်အါတက့ၢ်မ့ၢ်သးပှၢ်ထီၣ်ဝံၤဒ်န့ၣ် လဲၤအိၣ်လၢအဝဲ nursing home ဧါမ့ၢ်နီၤ, အဝဲသ့ၣ်လဲၤအိၣ်လၢန့ၣ် ခီပညီတအိၣ်လၢအဖိဘၣ်, အဖိနာ်က့ မ့ၢ်အိၣ် 18 နံၣ်ဝံၤဒ်န့ၣ် ဟးဖးဒီးအမိၢ်ပၢ်ဒီး အဝဲသ့ၣ်လဲၤဝဲဒၣ်လၢတၢ်အကျဲလီၤမ့ၢ်နီၤ. နာ်က့ဝဲ ပပှၤကညီပတၢ်ဆဲးတၢ်လၤန့ၣ် ပအိၣ် 18 နံၣ်နာ်က့ ပအိၣ်ဒီးပမိၢ်ပပၢ် တုၤလၢအဝဲခီပညီ တုၤလၢအဝဲပမိၢ်ပပၢ်အသးပှၢ်တစုမ့ၢ်နီၤ, တုၤလၢပသးပှၢ်တစု ပအိၣ်ဒီးပမိၢ်ပပၢ် ပမၤစၢၤက့ၤအဝဲသ့ၣ်ဒီး ပကဲထီၣ်တၢ်မၤစၢၤလၢအဝဲသ့ၣ် ကဲထီၣ်တၢ်ဂံၢ်တၢ်ဘါလၢအဝဲသ့ၣ်အဂီၢ်မ့ၢ်နီၤ. ဒီးလၢခံတခါန့ၣ် တၢ်ဟ့ၣ်ကူၣ်ဟ့ၣ်ဖးလၢဟံၣ်ပူၤဃီပူၤမ့ၢ်နီၤ. ခီပညီ ပမူပဒါအိၣ်စ့ၢ်ကီးလၢဟံၣ်ပူၤဃီပူၤ make decision မ့ၢ်နီၤ. ခီပညီ ပမိၢ်ပပၢ်နာ်က့ မ့ၢ်ဆၢတဲာ်တၢ်တမံၤမံၤန့ၣ် လၢဟံၣ်ပူၤဃီပူၤန့ၣ် တဘျီတခီၣ်န့ၣ် အကမၣ်ကအိၣ်မ့ၢ်နီၤ. အဃိန့ၣ် ဒ်သုမ့ၢ်ပှၤလၢအမၤလိဘၣ်တၢ်အသိးန့ၣ် သုကသ့ၣ်ညါနီၤဖးတၢ်ဂ့ၤဒီးတၢ်အၢ ဒီးတၢ်အတဘၣ်ဒီးအကမၣ်မ့ၢ်နီၤ. အဃိန့ၣ် ဆၢကတီၢ်ဖဲအဝဲသ့ၣ်ဆၢတဲာ်တၢ်တမံၤမံၤန့ၣ် သုမ့ၢ်ထံၣ်လၢအတဂ့ၤဘၣ်န့ၣ် သုနုာ်လီၤတဲမ့ၢ်နီၤ, နုာ်လီၤတဲဒီးဟ့ၣ်ကူၣ်ဟ့ၣ်ဖးသ့စ့ၢ်ကီးန့ၣ်လီၤမ့ၢ်နီၤ. ဒီးလၢခံတခါန့ၣ် ပကကဲထီၣ်တၢ် အဝဲပမူပဒါလၢခံတခါန့ၣ် ပကအိၣ်မူကဲထီၣ်တၢ်ကွၢ်လိမ့ၢ်နီၤ, လၢဟံၣ်ပူၤဃီပူၤ, အဝဲခီပညီသုမ့ၢ်မ့ၢ်သးစၢ်န့ၣ် သုပုၢ်ဖိသ့ၣ်တဖၣ်ကအိၣ်က့ၤမ့ၢ်နီၤ. အဃိန့ၣ် သုမူသုဒါအိၣ်လၢသုကအိၣ်မူအဂ့ၤကတၢၢ်လၢဟံၣ်ပူၤဃီပူၤ ဒ်သိးသုပုၢ်ဖိတဖၣ်ကကွၢ်လိသု ဆူမဲာ်ညါ အဝဲသ့ၣ်အတၢ်အိၣ်မူကဒိၣ်ထီၣ်, သုမ့ၢ်အိၣ်မူလၢအတကျဲလၢအတဂ့ၤဘၣ်ဒီး သုပုၢ်ဖိလၢအဟဲဒိၣ်ထီၣ်လၢသုလီၢ်ခံတဖၣ်ကကွၢ်လိသု ဒီးကပိာ်သုကျဲတဂ့ၤဘၣ်လီၤ. အဃိန့ၣ် ပကဘၣ်အိၣ်မူကဲထီၣ်ဒိဂ့ၤတဲာ်ဘၣ် ဒ်ပမ့ၢ်သးစၢ်အသိးလၢဟံၣ်ပူၤဃီပူၤမ့ၢ်နီၤ, တကးဒံးဘၣ်လၢသုဟံၣ်ပူၤဃီပူၤတကးဘၣ်, အဝဲလၢသုလဲၤထီၣ်တရီၣ် သုသကိးဖိတဖၣ်မ့ၢ်ထံၣ်သုလၢသုအိၣ်မူ လၢတၢ်အိၣ်မူလၢဒိဂ့ၤတဲာ်ဘၣ် ဒီးအဝဲသ့ၣ်နာ်က့ၤကကွၢ်လိသု ဒီးကကဲထီၣ် အဝဲတၢ်ဘျုးတၢ်ဖှိၣ်မ့ၢ်နီၤ လၢအဝဲသ့ၣ်အဂီၢ်က့ၤတကးဘၣ် ကကဲထီၣ်လၢပှၤအါဂၤအဂီၢ်လီၤ. ဒီးလၢခံတခါန့ၣ် အဝဲ ပမူပဒါလၢဟံၣ်ပူၤ မ့ၢ်စ့ၢ်ကီးအဝဲ တၢ်မၤဃူမၤဖိးတၢ်မ့ၢ်နီၤ. အဝဲပကဲဖိစ့ၢ်ကီးဟံၣ်ပူၤတဘျီတခီၣ်န့ၣ် တၢ်တဘျုးဘျုးကအိၣ်မ့ၢ်နီၤ ကအိၣ်ထီၣ်လၢ မိၢ်ပၢ်အပၢၢ်ဆၢမ့ၢ်ဂ့ၤ တခါခါမ့ၢ်အိၣ်န့ၣ် ပသုတဟးဆှဲးအီၤတဂ့ၤမ့ၢ်နီၤ. ပကနုာ်လီၤ ဒီးပကမၤဃူမၤဖိးတၢ်လၢဟံၣ်ပူၤဃီပူၤမ့ၢ်နီၤ. လၢခံကတၢၢ်တခါန့ၣ် ယအဲၣ်ဒိးတဲလၢ တၢ်ထုကဖၣ်မ့ၢ်နီၤ. ပကဲဖိန့ၣ် အဝဲပကဲသးစၢ်လၢဟံၣ်ပူၤဃီပူၤန့ၣ် တၢ်ထုကဖၣ်စ့ၢ်ကီး မ့ၢ်တၢ်လၢအရ့ဒိၣ်လီၤမ့ၢ်နီၤ. တမ့ၢ်ထဲလၢပမိၢ်ပပၢ်ကဘၣ်သ့ၣ်နီၣ်ပှၤလၢတၢ်ထုကဖၣ်ဘၣ်. ပဝဲစ့ၢ်ကီး ဒ်ပမ့ၢ်သးစၢ်လၢဟံၣ်ပူၤဃီပူၤအသိးန့ၣ် ပကသ့ၣ်နီၣ် ပဟံၣ်ဖိဃီဖိလၢတၢ်ထုကဖၣ်မ့ၢ်နီၤ. တကးဒံးဘၣ် အဝဲ ဟံၣ်ဖိဃီဖိတကးအီၤမ့ၢ်နီၤ လၢတၢ်အိၣ်ဖှိၣ်မ့ၢ်ဂ့ၤ လၢပှၤကလုာ်မ့ၢ်ဂ့ၤ ပကမ့ၢ်ဝဲဒၣ်ပှၤသးစၢ်သ့ၣ်တဖၣ် လၢအသ့ၣ်နီၣ် အဝဲ သ့ၣ်နီၣ်လိာ်သးလၢတၢ်ထုကဖၣ်မ့ၢ်နီၤ. တၢ်ထုကဖၣ်န့ၣ် အ powerful မး. ပမ့ၢ်ဃ့ဘါထုကဖၣ်တၢ်န့ၣ် တၢ်ခဲလၢာ်န့ၣ် အဝဲလၢထီၣ်ပှဲၤထီၣ်ဝဲလီၤမ့ၢ်နီၤ. တၢ်ဘျုး ဘၣ်အိၣ်ဒီးသးနၢ်လၢအဂၢၢ်အကျၢၤ, ပကဘၣ်အိၣ်ဒီးသးနၢ်လၢအဂၢၢ်အကျၢၤ. ပမ့ၢ်တအိၣ်ဒီးသးနၢ်လၢအဂၢၢ်အကျၢၤဘၣ်န့ၣ် ယအဲၣ်ဒိးတဲန့ၣ် ခီနမၤတၢ်သးခုကစီၣ်န့ၣ် အလဲၤထီၣ်တသ့ဘၣ်. နကဘၣ်အိၣ်စ့ၢ်ကီးသးနၢ်, ဒ်သိးဒီးသရၣ်ယူဒၤသး သရၣ်တဲဝဲအသိးန့ၣ်လီၤ. သရၣ်ယူဒၤသး အဝဲလဲၤစံၣ်တဲၤတဲလီၤသးအဆၢကတီၢ်န့ၣ် အဝဲအသးနၢ်မ့ၢ်တအိၣ်ဘၣ်, အဝဲအသးမ့ၢ်ဆံးဘၣ်ဖုးန့ၣ်တဲ အိ ပှၤတနာ်ယၤနီတဂၤအံၤ မတၤအနံၤပှဲၤပှဲၤအံၤ, အသးမ့ၢ်ဆံးန့ၣ် အဲၣ်ဒိးတဲန့ၣ် ပဝဲနၤယၤပကဲထီၣ်ပှၤခရံာ်ဖိတသ့ဘၣ်. အဃိန့ၣ် အကဲထီၣ်ပကဘၣ်အိၣ်ဒီးသးနၢ်လၢအဂၢၢ်အကျၢၤန့ၣ်လီၤ. ကစၢ်လၢအမူဝဲတဂၤအဂ့ၢ်, ကဲဝဲဒၣ်ပမူဒါလၢတၢ်သးခုကစီၣ်အပူၤန့ၣ် ပကဘၣ်တဲဝဲဒၣ်ကစၢ်လၢအမူဝဲတဂၤ, တမ့ၢ်ကစၢ်လၢအသံဝဲဘၣ်နီၤ, မ့ၢ်ဝဲန့ၣ်ဘၣ်တဲဝဲဒၣ်ကစၢ်လၢအမူဝဲတဂၤအဂ့ၢ်န့ၣ်လီၤ. အဃိန့ၣ် ပသကိးဖိပာ်ဖျါဝဲဒၣ်န့ၣ် တၢ်ထုကဖၣ်, တၢ်ထုကဖၣ်စ့ၢ်ကီးမ့ၢ်တၢ်လၢအရ့ဒိၣ်လီၤ. သရၣ်ယူဒၤသးနီၢ်ကစၢ်ဒၣ်ဝဲ ဖဲတချုးအဝဲဒၣ်လဲၤဒံးကၠီၤတၢ်သးခုကစီၣ်ဒံးလၢ ကီၢ်လါဒံးဘၣ်န့ၣ် အဝဲမၤတၢ်ဆိဝဲဒၣ်တၢ်ထုကဖၣ်စ့ၢ်ကီးန့ၣ်လီၤ. တၢ်မၤသကိးတၢ်ဒီးတၢ်အိၣ်ဖှိၣ်, တၢ်မၤသကိးဒီးတၢ်အိၣ်ဖှိၣ် ပတဲသကိး ပဝဲသးစၢ်သ့ၣ်တဖၣ်န့ၣ် လၢတၢ်သးခုကစီၣ်အဂီၢ်န့ၣ် ပကဘၣ်မၤသကိးဒီးတၢ်အိၣ်ဖှိၣ် ဒ်သရၣ်တဲဝဲအသိး တၢ်ရ့လိာ်မုာ်လိာ်, တၢ်ရ့လိာ်မုာ်လိာ်စ့ၢ်ကီးန့ၣ် မ့ၢ်စ့ၢ်ကီးတၢ်သးခုကစီၣ်တခါ လၢ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပှၤသးစၢ်သ့ၣ်တဖၣ်အဂီၢ်န့ၣ်လီၤ. မူဒါလီၤဘၣ်ပှၤ ဒီးပကမၤသကိး, မူဒါလၢအလီၤဘၣ်ပှၤဒီးပကမၤသကိးဝဲဒၣ်, မူဒါတခါဂ့ၤတခါဂ့ၤ ပမ့ၢ်အဲၣ်ဒိးတဲ လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, လၢတၢ်မၤကဆှီတၢ်မ့ၢ်ဂ့ၤ, လၢတၢ်ဖီအီၣ်တ့ၢ်အီၣ်မ့ၢ်ဂ့ၤ, တခါဂ့ၤတခါဂ့ၤလၢအလီၤဘၣ်ပှၤန့ၣ် မ့ၢ်စ့ၢ်ကီးတၢ်သးခုကစီၣ်တခါန့ၣ်လီၤ. မၤလၤကပီၤ, မၤလၤကပီၤ ကစၢ်ယွၤ, ပကတဲယၤန့ၣ်နီၤ တၢ်ပှဲၤဝဲတပှဲၤဒီး ကဲဒၣ်အလီၢ်ဝဲစ့ၢ်ကီးလၢတၢ်သးခုကစီၣ်တခါလၢ ကစၢ်ယွၤန့ၣ် ကြၢးဒီးတၢ်လၤတၢ်ကပီၤ အဃိန့ၣ် ပကဘၣ်မၤလၤကပီၤန့ၣ်လီၤ. Pastor အကဲဒၣ်ဒ့ဖိတဂၤလၢတဲလၢ pastor ဒ်ဆိကမိၣ်ပှၤတဂၤန့ၣ် အတၢ်ထံၣ်ဘၣ်ထီယါမ့ၢ်နီၤ, ဒ်သိးသရၣ်မုၣ်တဲအီၤတချုးနကဲ pastor ဒီး နကဘၣ်ဆိကမိၣ်နီၤ နကဘၣ်လဲၤထီၣ်လံာ်စီဆှံကၠိဒံး, ပသရၣ်အံၤန့ၣ် အကဲဝဲဒၣ် doctor နီၤ လၢပ KBC USA န့ၣ် အကဲဝဲဒၣ် အဝဲဒၣ်မ့ၢ်ဝဲဒၣ်လံာ်စီဆှံကၠိခိၣ်တဂၤလီၤ. အဃိန့ၣ်န့ၣ် အကဲဝဲဒၣ် ကပာ်သူၣ်ပာ်သးနီၤ, နမ့ၢ်အဲၣ်ဒိးကဲထီၣ် pastor နမ့ၢ်အဲၣ်ဒိးကဲထီၣ် ပှၤကၠီတၢ်သးခုကစီၣ်နီၤ, အကဲဝဲဒၣ် ပကဘၣ်လဲၤထီၣ်ဝဲဒၣ်လံာ်စီဆှံကၠိလၢ KBC USA နီၤ အလံာ်စီဆှံကၠိနီၤ. ရၤလီၤတၢ်သးခုကစီၣ်ဆူပှၤလၢပဃၢၤ, ရၤလီၤတၢ်သးခုကစီၣ်ဆူပှၤလၢပဃၢၤ အန့ၣ်မ့ၢ်စ့ၢ်ကီးဝဲဒၣ်ပမူပဒါ, ပဘၣ်ရၤလီၤဝဲဒၣ်တၢ်သးခုကစီၣ်န့ၣ်လီၤ. စံၣ်တဲၤတဲလီၤတၢ်, စံၣ်တဲၤတဲလီၤတၢ်စ့ၢ်ကီးန့ၣ် မ့ၢ်ဒၣ်ဒ်သိးဒီး pastor နီၤ အမူအဒါ ဒ်သိးပှၤကၠီတၢ်သးခုကစီၣ်တဂၤ မ့ၢ်စ့ၢ်ကီးမူဒါန့ၣ်လီၤ. တၢ်သူၣ်ဝံၣ်သးဆၢဒီးတၢ်ဒ့တၢ်အူသ့ၣ်တဖၣ်, အစ့ၢ်ကီးန့ၣ်မ့ၢ်စ့ၢ်ကီးတၢ်သးခုကစီၣ်တခါလီၤ. ဘၣ်မနုၤအဃိလဲၣ်န့ၣ် မ့ၢ်အဲၣ်ဒိးတဲန့ၣ် လၢတၢ်အိၣ်ဖှိၣ်တဖုအပူၤန့ၣ် မ့ၢ်အဲၣ်ဒိးတဲ တၢ်သူၣ်ဝံၣ်သးဆၢ တၢ်ဒ့တၢ်အူမ့ၢ်တအိၣ်ဘၣ်န့ၣ် တၢ်အိၣ်ဖှိၣ်သရၣ်တဂၤလဲၤစံၣ်တဲၤတဲလီၤတၢ် ဖးထီကံ နလဲၤထီၣ်နဒိနၤနမံခ့ယုၢ်ယုၢ်ဒ်ဆိကမိၣ် အစဲးတပံၤအီၤနီၤ. အခီပညီန့ၣ် အဲၣ်ဒိးတဲန့ၣ် အကဲထီၣ်သးတသ့ဘၣ်. ဒ်န့ၣ်အသိးန့ၣ် ပဝဲသးစၢ်သ့ၣ်တဖၣ်န့ၣ် မ့ၢ်အဲၣ်ဒိးတဲန့ၣ် ပအဲၣ်တၢ်သူၣ်ဝံၣ်သးဆၢ တၢ်ဒ့တၢ်အူအဃိန့ၣ် လၢတၢ်အိၣ်ဖှိၣ်တဖုတဖုန့ၣ် ကဲတၢ်သးခုကစီၣ် လၢတၢ်သူၣ်ဝံၣ်သးဆၢန့ၣ် ကဲဝဲဒၣ်တၢ်လၢ်လီၤအိၣ်ဒီးပှၤတမံၤစ့ၢ်ကီး တၢ်သးခုကစီၣ်တခါလီၤ. တၢ်ဟ့ၣ်တၢ်မၤဘူၣ်မၤတီၢ်, တၢ်ဟ့ၣ်တၢ်မၤဘူၣ်စ့ၢ်ကီးန့ၣ်မ့ၢ်ဝဲဒၣ်တၢ်သးခုကစီၣ်တခါလီၤ. လၢပ KBC USA အပူၤန့ၣ် တၢ်သးခုကစီၣ်ဝဲအကျိၤန့ၣ် အသ့ၣ်ဂုာ်ကျဲးစၢးဝဲ, အသ့ၣ်ဃ့တၢ်မၤဘူၣ် ကံကဲလီၤ. ယအဲၣ်ဒိးတဲန့ၣ် အသ့စ့ၢ်ကီးန့ၣ် မူထီၣ်ဂဲၤထီၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဟ့ၣ်လီၤသး ကဲဝဲဒၣ်လၢတၢ်သးခုကစီၣ်န့ၣ် ပမူဒါတဖၣ်ဟ့ၣ်လီၤသးစ့ၢ်ကီးန့ၣ်လီၤ. တၢ်သးခုကစီၣ် တၢ်ကိးသူၣ်ကိးသး တၢ်ဝံသးစူၤဒီးတၢ်ဆီၣ်လီၤသးသ့ၣ်တဖၣ်, ဒ်ပမ့ၢ်ဝဲဒၣ်ပှၤမၤတၢ်သးခုကစီၣ်န့ၣ် ပမူပဒါန့ၣ် ကဘၣ်အိၣ်ဝဲဒၣ် တၢ်သ့ၣ်တဖၣ်အံၤန့ၣ်မ့ၢ်ဒၣ်တၢ်လၢအရ့ဒိၣ်ဝဲဒၣ်န့ၣ်လီၤ. အဃိန့ၣ်တၢ်ဘျုး မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်.